အဝဲတၢ်ကစီၣ်တခါလၢဟးထီၣ်ဒီးပှၤတဲဒီဒူၣ်လံ, ပှၤတဲဒီဒူၣ်နၤ ယဲယကတဲတမျိုးယနၤ, အဃိန့ၣ် ပှၤဒုးတဲအါမံၤနၤ ယဲတဲတမျိုးယ အဝဲဒၣ် ဘၣ်ဃးလၢမ့ၢ်အီၤလဲၣ်, ဝဲမုာ်ဝဲဒၣ်လၢပှၤက့ၤတဲသကိးတၢ်ဒီးလီၤကမၤဝဲတၢ်ဃုထၢလၢခဲမိၢ်တနံၣ်န့ၣ်ဝဲ, တၢ်ကစီၣ်ဒ်ယလဲၤဟံးန့ၢ်အီၤလၢမတၤလဲၣ်န့ၣ်လၢ AP မး AFP န့ၣ်, အဝဲန့ၣ် ဒီးအဝဲကွဲမုာ်ဝဲလၢကတဲသကိးတၢ်ဒီး ခီမီကမၤဝဲတၢ်ဃုထၢဒီးကဒိထီၣ်က့ၤတၢ်မုာ်တၢ်ခုၣ်လၢ အဝဲကီၢ်ပယီၤအဂီၢ်မးနီၤ, လၢကီၢ်ပယီၤဒီတဘ့ၣ်အဂီၢ်လီၤဒီး ကွဲမုာ်ဝဲပှၤကိးဂၤဒဲးလီၤဒီး ပှၤ မ့ၢ်ဟးလၢတၢ်ကစီၣ်ပူၤအဂီၢ်ဒီး ပှၤတတူၢ်လိာ်ဘၣ်မး, ဖဲဒီးပကထံၣ်လီၤဝဲကွဲမုာ်ဝဲဒီး တဲဝဲဒၣ် ခီမီန့ၣ် ကွဲးဝဲဖဲန့ၣ် အဲၣ်ဒိးဝဲလၢ terror တဲဝဲဒၣ်လၢပှၤလၢအဖီၣ်တၢ်စုကဝဲၤသ့ၣ်တဖၣ်န့ၣ် က both party election order to bring တဲဝဲဒၣ်, ခီမီန့ၣ် အဝဲန့ၣ် အဝဲ အဝဲန့ၣ် အဝဲတဲဝဲဒၣ်လၢ ခီမီအဝဲလၢတၢ်ကွဲမုာ်ဝဲန့ၣ် တဲဝဲဒၣ်လၢ party သ့ၣ်တဖၣ်န့ၣ် ခဲက့ၤမၤသကိးတၢ် ဒီးအိၣ်ဒီးတၢ်မုာ်တၢ်ခုၣ်လၢခါဆူညါအဂီၢ်, မ့ၢ်ဝဲန့ၣ် အဝဲန့ၣ်ပယီၤတၢ်ကွဲမုာ်, ပယီၤတၢ်ကွဲမုာ်ဟီဒီး ပယီၤဒုးကွၢ်လၢကမၤဝဲလီၤမး, ကွဲမုာ်နၤသ့ ကွဲမုာ်နၤသ့ ကွဲမုာ်နၤနာ်က့ ကွဲမုာ်နၤခီခီ ခးနၤခီခီ ကွၢ်ဖဲပယီၤကမၤ, တၢ်လၢပယီၤဒီးလုၢ်လၢ်ယဲနီၤ တၢ်လီၤဆီဒိၣ်ဘၣ်မး အဝဲဟီဒုးန့ၣ် နာ်က့ဟီဒုးနီၤ လၢတၢ်စံးဆၢဃီဒီး ပှၤကွဲမုာ်လီၤဒုး, ပှၤကွဲမုာ်နီၤ မ့ၢ်မုၣ်ကနီၤဒုး နကွဲးန့ၢ်လံဒီး အဝဲစံးဆၢနၤလီၤမး, တၢ်စံးဆၢဟဲကဒါယါဟီဒုး ကွၢ်လၢတၢ်စံးဆၢ, တဲပျးသုလၢတၢ်စံးဆၢလီၤ, ဖဲန့ၣ် တၢ်စံးဆၢဒုး ပှၤလၢအဂၤဒုး ကလုာ်လၢအဂၤဒုး ကစံးဆၢဝဲဒုး ကအိၣ်က့ၢ်လီၤ နာ်က့ဟီဒုး ယဆိကမိၣ်ဒုးမ့ၢ်စံးဆၢယၤ ယတထံၣ်ဘၣ်, နာ်က့လီၤဆီဒၣ်လၢ KNU နီၤ KNU ဟီဒုးန့ၣ် စံးဆၢဝဲဒၣ်ယၤလဲၣ်န့ၣ် KNU လၢပှၤကတိၤတၢ်ပၢ အဝဲဒၣ်တီနံ ပဝဲၢ်တီနံမ့ၢ်နီၤ, ယဲဒုးယတကိးလၢပဒိၣ်ဘၣ် မ့ၢ်လၢ KNU န့ၣ် တကိးသးလၢပဒိၣ်ဘၣ် အဃိန့ၣ် တကိးလၢပဒိၣ်ဘၣ်, မ့ၢ်လဲၣ် ပကိးမးလၢ KNU ပှၤကတိၤတၢ်ပၢ ပဝဲၢ်ဝဲဒၣ်စီၤတီနံ တီနံဒုးသရၣ်တီနံဒီး ဒုးအဝဲလၢကဲလၢယဝဲၢ်ဒံးမး အဝဲတၢ်စံးဆၢဃီဒုးန့ၣ် တၢ်စံးဆၢတဲဝဲဒၣ်ယၤလဲၣ်န့ၣ် တဲဝဲဒၣ်လၢ တဲဝဲဒၣ်လၢကလဲၤတဲသကိးတၢ်အဂီၢ်န့ၣ် တဲဝဲဒၣ် ပယီၤန့ၣ် ကဘၣ်သးလီၤပလိာ်ဒၣ်တၢ်သၢခါန့ၣ် တဲဝဲဒၣ် ထံရူၢ်ကီၢ်သဲးအတၢ်ကွၢ်စိ တၢတထံၣ်န့ၣ် တဲဝဲဒၣ် no military တဲဝဲဒၣ်ပယီၤသုးန့ၣ် လၢခါဆူညါန့ၣ် ပယီၤသုးန့ၣ် တဘၣ်မၤဘံဘူသးလၢ ကီၢ်ပယီၤထံရူၢ်ကီၢ်သဲးလၢၤဘၣ်. အဝဲန့ၣ်တထံၣ် တဲဝဲဒၣ် ခံထံၣ်တထံၣ်န့ၣ် တဲဝဲပယီၤန့ၣ် သုးန့ၣ် အကဘၣ်တူၢ်လိာ်ဝဲဒၣ်လၢတၢ်ကသူၣ်ထီၣ်ဝဲကီၢ်ပယီၤ federal democracy တၢ်ဘျၢသဲစးခိၣ်သ့ၣ်မ့ၢ်နီၤ. အဝဲန့ၣ်ခံထံၣ်တထံၣ်, သၢထံၣ်တထံၣ်န့ၣ် တဲဝဲတၢ်လၢပယီၤသုးမၤဝဲသ့ၣ်တဖၣ်န့ၣ် အကဘၣ် တၢ်ကဘၣ်ဟံးန့ၢ်အရ့ ခီမီ တၢ်ကဘၣ်ဟံးန့ၢ်အရ့သ့ၣ်တဖၣ်မး ခီမီန့ၣ် တၢ်ကဘၣ်ဟံးန့ၢ်အရ့မး. အဃိဒီးနမ့ၢ်ကွၢ်လၢတၢ်ကတိၤသၢထံၣ်န့ၣ် အတဘၣ်ဃးဒီးကညီထံရူၢ်ကီၢ်သဲးဘၣ်, အတဘၣ်ဃးဒီးကညီတၢ်ပၢၢ်ဆၢယံၤဘၣ်. မ့ၢ်လၢဘၣ်ကညီတၢ်ပၢၢ်ဆၢန့ၣ် အတဘၣ်ဃးဒီးတၢ်ဒူၣ်အံၤဘၣ်, အလဲၤဆှၢကဒါအံၤလီၤ. ဝဲန့ၣ် အဃိန့ၣ်ဒီး အနီၢ်ကီၢ်န့ၣ် ပှၤကညီဖိန့ၣ် မ့ၢ်အဲၣ်ဒိးဝဲမၤဝဲကစၢ်ထံရူၢ်ကီၢ်သဲး, မ့ၢ်အဲၣ်ဒိးမၤသူၣ်ထီၣ်ဝဲပှၤကညီအဘူၣ်တီၢ်ဒၣ်ဝဲန့ၣ် တၢ်လၢအကဘၣ်ဟ့ၣ်ဝဲပယီၤတၢ်စံးဆၢန့ၣ် ပမ့ၢ်တဲသကိးဒီးနၤန့ၣ် အဒိခဲခဲအံၤန့ၣ် အဒိဒၣ်လီၤမး. မ့ၢ်လီၢ်ကီၢ်ဝဲ independent ထံသဘျ့ကီၢ်သဘျ့န့ၣ် အဝဲကဘၣ်တဲ, ပကတဲသကိးထံသဘျ့ကီၢ်သဘျ့ဒီး ကဘၣ်တဲသကိးဝဲဒၣ် demarcation ကီးလီၤ ကိးဒၣ်ဘၣ်ဃးလၢထံဆၢကီၢ်ဆၢတၢ်ဂ့ၢ် ခီမီန့ၣ် okay မ့ၢ်တဲသကိးထံသဘျ့ကီၢ်သဘျ့ဒီး မ့ၢ်တဲသကိးထံဆၢကီၢ်ဆၢန့ၣ် ပကတဲသကိးလၢနၤ. အဝဲန့ၣ်မ့ၢ်လီၢ်ကီၢ်ထံသဘျ့ကီၢ်သဘျ့, မ့တမ့ၢ်ဘၣ်ဟီဒ်န့ၣ် အဒိမ့ၢ်တလီၢ်ကီၢ်ထံသဘျ့ကီၢ်သဘျ့ဘၣ် မၤဝဲ ဟီၣ်ကဝီၤနီၢ်ပၢနီၢ်ကစၢ်ပၢလီၤသး အဝဲန့ၣ် ခီမီန့ၣ် ကဘၣ်တဲပယီၤလၢ okay နမ့ၢ်တူၢ်လိာ်လၢ ခီမီနမ့ၢ်တူၢ်လိာ်လၢပကတဲသကိးဘၣ်ဃးဒီး autonomy ပှၤကိးလၢ autonomy န့ၣ် နီၢ်ကစၢ်ဟီၣ်ကဝီၤတၢ်ပၢလီၤသးန့ၣ် ပကတဲသကိး. အခီမီန့ၣ် အဝဲကဘၣ်ဟ့ၣ်ဝဲတၢ်စံးဆၢန့ၣ် အဝဲန့ၣ် မ့ၢ်တဲဝဲတၢ်ကတိၤလၢထံသဘျ့ကီၢ်သဘျ့မ့ၢ်ဂ့ၤ, နီၢ်ကစၢ်တၢ်ပၢလီၤသးမ့ၢ်ဂ့ၤ, အစှၤကတၢၢ်ဒၣ်လဲာ် နမ့ၢ်တဲဝဲဒၣ်လၢ okay နမ့ၢ်တဲသကိးဘၣ်ဃးဒီးလၢ ကိးလီၤဘၣ် ပတဲညီနုၢ်လၢ self determination န့ၣ် ပကလဲၤတဲ တၢ်ဂ့ၢ်န့ၣ်ပကတဲ, မ့မ့ၢ်လၢတၢ်လၢဂၤဒၣ်န့ၣ် အခီမီန့ၣ် တၢ်သ့ၣ်တဖၣ်န့ၣ် ကဲဝဲဒၣ် တၢ်သၢထံၣ်လၢအဃ့ထီၣ်ဝဲန့ၣ် ကဲပယီၤထံရူၢ်ကီၢ်သဲးခဲလၢာ်လီၤမးဒၣ်ဝဲ, အတဘၣ်ဃးဒီးပှၤကညီထံရူၢ်ကီၢ်သဲး. Okay ပှၤကညီထံရူၢ်ကီၢ်သဲးန့ၣ် ကမ့ၢ်ဒၣ်ထံသဘျ့ကီၢ်သဘျ့မ့ၢ်ဂ့ၤ, အဝဲဒၣ် ပတဲမးလၢ autonomy ဟီၣ်ကဝီၤနီၢ်ကစၢ်တၢ်ပၢလီၤသးမ့ၢ်ဂ့ၤ, ဒီး မ့တမ့ၢ်ဘၣ်ခီဒုန့ၣ် လၢပကိးလၢ self determination နီၢ်ကစၢ်တၢ်ဆၢတဲာ် အဂ့ၢ်အကျိၤမ့ၢ်ဂ့ၤန့ၣ် အဝဲန့ၣ် နကဘၣ်တဲသကိး ခီမီန့ၣ် ပယီၤသုးန့ၣ် မ့ၢ်အၢၣ်လီၤဝဲဒၣ်လၢ အကဲထီၣ်ဂ့ၤတကဲထီၣ်ဂ့ၤန့ၣ် အရ့တဒိၣ်ဘၣ် အရ့ဒိၣ်လၢပယီၤသုးန့ၣ် မ့ၢ်အၢၣ်လီၤဝဲလၢ ပကတဲသကိးထံသဘျ့ကီၢ်သဘျ့တၢ်ဂ့ၢ်တနၤလီၤ နလဲၤတဲသကိးသ့ တဲမ့ၢ်ကဲထီၣ်တကဲ မ့ၢ်တကဲမးတၢ်ဂ့ၢ်ကီတဘၣ် ပကတဲသကိးဝဲ autonomy န့ၣ် နနာ်လီၤတၢ်ဂ့ၢ်တဲသ့ တဲတဲဝဲ ကဲထီၣ်ဝဲဒၣ်သ့ မ့ၢ်ပကတဲသကိးဝဲဒၣ် self determination တဲသကိးသ့ အစှၤကတၢၢ်န့ၣ် တၢ်ကတိၤတဖျၢၣ်လၢကိးဝဲဒၣ်လၢ democrat federal ဝဲန့ၣ် တၢ်လၢ federal န့ၣ် ပဘၣ်နၢ်ပၢၢ်လၢ တၢ်မၤသကိးဒၣ်တၢ်အီၣ်သကိးလၢပှၤခံဂၤဘၢၣ်စၢၤလီၤ. ပှၤခံဒူၣ်ဘၢၣ်စၢၤလီၤ. ခီမီန့ၣ် မ့ၢ်တဲ okay နလီၢ်ကီၢ် federal န့ၣ် ဟဲတဲသကိး federal ဒ်လဲၣ်တကလုာ်လဲၣ် အဝဲဒၣ်န့ၣ် ပကတဲသကိး အဝဲန့ၣ် အကဘၣ်ဟ့ၣ်စံးဆၢတပယီၤတၢ်စံးဆၢယၤန့ၣ်မး ခီမီမ့ၢ်လီၢ်ကီၢ်လၢ federal န့ၣ်ခီန့ၣ် အဝဲတဲဝဲဒၣ်လၢကသူၣ်ထီၣ်ထံကီၢ်ဒီတဘ့ၣ်ကဆီတလဲဝဲ democracy န့ၣ် အဝဲ တၢ်သ့ၣ်တဖၣ်န့ၣ် အကဲဝဲပယီၤထံရူၢ်ကီၢ်သဲးနာ်က့န့ၣ် တထံၣ် မ့ၢ်ဘျီန့ၣ် တၢ်သၢထံၣ်န့ၣ် အကဲပယီၤထံရူၢ်ကီၢ်သဲးခဲလၢာ်ဘျီန့ၣ် အကဲအသးတသ့ဝဲဒၣ် တဲဖဲလဲၣ်တဲသ့ၣ်ဂ့ၤတဲနၤ အကဲအသးတသ့ဝဲဒၣ်ဒ် မ့မ့ၢ်လၢ democracy တကုာ်ဒုးဘၣ်သ့ၣ်ကဲအသးကဲသ့ၣ်ဖှံတဝး ကန့ၣ်လီၤ. လၢကကဲသးလၢပှဲၤတၢၢ်ယါလၢကတဲသကိးဝဲန့ၣ် တၢ်ကတိၤ federal democracy န့ၣ် နဘၣ်တဲသကိးဒံးတဲနၤ နကဘၣ် define လီၤတံၢ်လီၤဆဲးတချုးလၢနတဲသကိးဝဲန့ၣ် နကဘၣ်ထုးထီၣ်ဒီးခီပညီ နကဘၣ်ကွဲးအလီၤတံၢ်လီၤဆဲးန့ၣ် ဝံၤလံလီၤန့ၣ် မ့ၢ်လၢနလဲၤတဲသကိးဖီခိၣ်န့ၣ် နကန့ၢ်အါယၤကန့ၢ်စှၤ နကမၤအါယကမၤစှၤန့ၣ် အိၣ်ဒံးဖးယံာ်က့ဒံးဝဲ နံၣ်လၢကယၤဒံးမး တဲတၢ်ကတိၤလၢဘၣ်သ့ၣ်သ့ၣ်န့ၣ် အဃိန့ၣ်ဒီး တမံၤတမံၤဂ့ၤဒီး အဝဲန့ၣ်မ့ၢ်ဒၣ်တၢ်တခါလၢ အဝဲန့ၣ် တၢ်လၢယအဲၣ်ဒိးတဲဒီး သၢခါတခါန့ၣ် တဲဝဲဒၣ် number 3 ဒၣ် ခီမီ တၢ်လၢပယီၤသုးမၤဝဲသ့ၣ်တဖၣ်န့ၣ် ကဘၣ်ဟံး တၢ်ကဘၣ်ဟံးရ့ ပယီၤသုးနာ်ကတဲန့ၣ် နမၤတၢ်ဒူၣ်ယဲ အဃိတၢ်ကဘၣ်ဟံးန့ၣ်ရ့ယဲမ့ၢ်ဧါ ခီမီလီၤသးလၢ okay ပကလဲၤတဲသကိးနၤအဂီၢ်န့ၣ် ပကပၢနၤလၢဆိပူၤလီၤ နမ့ၢ်တူၢ်လိာ်န့ၣ် ပကတဲသကိးနၤယဲန့ၣ် ခီမီ okay နမ့ၢ်စံၣ်လီၤလၢဆိပူၤ နမ့ၢ်ဒိးဖီၣ်နသးဒီး ပကလဲၤတဲသကိးနၤလီၤ အလဲၤယဲန့ၣ်မးတၢ်ဒူၣ် အဃိန့ၣ် ပယီၤသုးန့ၣ် ကဒိးဖီၣ်သးနီတဘျီဝဲဒၣ် အဝဲန့ၣ် မ့ၢ်တၢ်တခါလၢယအဲၣ်ဒိးဟ့ၣ်ခီဟ့ၣ်နီၤမးနီၤ အဃိန့ၣ် ပပှၤကညီန့ၣ် ပမ့ၢ်အဲၣ်ဒိး ပကစၢ်အဘူၣ်အတီၢ်ဒၣ်ဝဲ ပကစၢ်ထံရူၢ်ကီၢ်သဲးအဝဲန့ၣ် စီၤဘးယံတၢ်ကတိၤလီၤ We will decide our own political destiny န့ၣ် အဝဲန့ၣ် ပကသူၣ်ထီၣ်ပကဆၢတဲာ်ဒၣ်ဝဲ ပကစၢ်ထံရူၢ်ကီၢ်သဲးဒၣ်ဝဲန့ၣ် ပကဘၣ်သူၣ်ထီၣ်ထံရူၢ်ကီၢ်သဲးလီၤ. အဝဲတၢ်သ့ၣ်တဖၣ်အံၤန့ၣ် မ့ၢ်ဒၣ်ပယီၤထံရူၢ်ကီၢ်သဲးခဲလၢာ်လီၤ. တၢ်သၢထံၣ်လွံၢ်ထံၣ် တၢ်သၢထံၣ်န့ၣ် ခီမီနမ့ၢ်သူၣ်ထီၣ်နကစၢ်ထံရူၢ်ကီၢ်သဲးန့ၣ် ခီမီနၤဒုးယၤဒုး နၤသံယၤသံလီၤ. နာ်က့န့ၣ် တၢ်ဂ့ၢ်မိၢ်ပှၢ်န့ၣ် ကဘၣ်မ့ၢ်ဒၣ်လၢ okay မ့ၢ်ထံသဘျ့ကီၢ်သဘျ့ ထံသဘျ့ကီၢ်သဘျ့, မ့မ့ၢ် autonomy လီၤ autonomy, မ့မ့ၢ်ဝဲဒၣ် self determination န့ၣ် ကဘၣ်မ့ၢ်တတိၢ်လီၤမး တဘၣ်မၤလွံၢ်တိၢ်ယဲၢ်တိၢ်ဘၣ်. မ့မ့ၢ် federal ဒီး federal လီၤ. ခီမီန့ၣ် နလီၢ်ကီၢ် federal န့ၣ် ဒ်လဲၣ်တကလုာ်န့ၣ် နကဘၣ်တဲလီၤဘၣ် ကကနနဝဲလီၤန့ၣ် okay မ့ၢ်တဲ federal တၢ်ဂ့ၢ်န့ၣ်မ့ၢ် တဘၣ်မ့ၢ်လၢကီၢ်ပယီၤဒီဘ့ၣ်တၢ်ဂ့ၢ်ဘၣ်. ခီမီပှၤခံ တၢ်ခဲလၢာ်န့ၣ် ကဘၣ်မ့ၢ်လၢတၢ်ပှၤခံဒူၣ်ပှၤခံဖုဘၢၣ်စၢၤလီၤ. အဃိန့ၣ်ဒီး အဝဲန့ၣ် အ federal ယဲ democracy ယဲ constitution ယဲ တဘျီခီၣ်သူဝဲ self determination ယဲ တဘျီခီၣ်သူဝဲဒၣ် autonomy ယဲ တၢ်ပၢၢ်ဆၢတၢ်နမၤတၢ်ဃၣ်ညါန့ၣ် အဝဲဝံၤတသ့လၢၤဘၣ်. ကဲကဲတကးဘၣ် ကိးဝဲဒၣ် accountable for everything ခီမီ ကလဲၤပၢလီၤပယီၤသုးလၢ အဝဲဒၣ်ဆိပူၤယဲ တၢ်ဒူၣ်န့ၣ် ခီမီန့ၣ် လဲၤတဲဘၣ်ပယီၤလၢ တဘၣ်မၤဘူးလၢၤဝဲဒၣ် ထံရူၢ်ကီၢ်သဲးဝဲလၢခါဆူညါဒၣ် နလဲၤသိၣ်လိာ်ဝဲယါန့ၣ် ပယီၤနလဲၤသိၣ်လီၤကန့ၢ်ဧါ, မ့ၢ်ဧါ, ဖဲယဒိပှၤကညီဖိကျါကဒဲကဒဲခဲ နလဲၤတဲဝဲ KTLA န့ၣ် မၤလၢရ့ ပာ်လီၤက့ၤသုကျိန့ၣ် နလဲၤတဲ KTLA န့ၣ်ဧါ, တန့ၢ်ဘၣ်. PC န့ၣ် အိၣ်ခံဂၤသၢဂၤသ့ၣ်ဂ့ၤ နလဲၤတဲဝဲ PC ဧၢ, ဖီၣ်ကျိလၢရ့ ပာ်လီၤက့ၤသုကျိန့ၣ် နလဲၤတဲန့ၣ်ဧါ, တန့ၢ်ဘၣ်. DKBA ကျိၣ်ထူဘီမ့ၢ်ဂ့ၤ DKBA ဘူးဘံၣ်မ့ၢ်ဂ့ၤ နတဲ သုအိၣ်ခံဂၤသၢဂၤတကုလီၤ, မၤဖီၣ်လၢကျိလၢရ့ ပာ်လီၤကျိန့ၣ် နလဲၤတဲလီၤန့ၣ် တန့ၢ်ဘၣ်. နမၤလၢပယီၤသုးဝဲ ထံကီၢ်သုးဝဲဒၣ်လၢပယီၤသုးန့ၣ် နလဲၤမၢလၢ မၤလၢတဂ့ၤ, မၤထံရူၢ်ကီၢ်သဲးလၢတဂ့ၤ, နကလဲၤတဲဘၣ်လၢ သုမၤတၢ်ကမၣ်ရၢန့ၣ် သုကဘၣ်တူၢ်လိာ်, တၢ်ကဘၣ်ဟံးန့ၢ်သုအရ့ နလဲၤတဲဃီၤဃၣ်ကဒ်ဝဲန့ၣ်, အတလီၤဆီဒီး အလဲၤလိာ်သးမး ယဆိကမိၣ်တၢ်အံၤ အကဲသးသ့အီၤမး တၢ်ဒ်န့ၣ်, အိၣ်ဒၣ်လၢ တၢ်တဲအိၣ်ဒီးတဲဝဲဒီး တၢ်ကွဲးအိၣ်ဒီးကွဲးဝဲဒီး ခီမီဒီး မၤသးဒ်သိးလၢ တဲတဂၤလၢတဂၤကစၢ်နၢ်မုာ်လီၤ တၢ်ဒ်အကဲသးသ့ဘၣ်. မ့ၢ်သ့နာ်က့န့ၣ် ကအိၣ်နံၣ်ဘျုးကယၤဒံးမး, အဝဲန့ၣ်တနံၤညါတၢ်လၢယအဲၣ်ဒိးဟ့ၣ်ခီဟ့ၣ်နီၤမးနီၤ လၢတၢ်ကွဲးဖီခိၣ်လီၤမး, လၢတၢ်ကွဲးဖီခိၣ် ယအဲၣ်ဒိးဟ့ၣ်ခီဟ့ၣ်နီၤ, အဝဲတၢ်ကွဲးဖီခိၣ်န့ၣ်အိၣ်ကၢအံၤ, ဒီးယပဲာ်ထံနီၤဖးက့ၤတက့ၢ်တခီ, ဖဲန့ၣ်, ပှၤတနီၤတကနၣ်တဘၣ်နၢ်ကုဒိၣ်ဘၣ်, နၢ်ဘၣ်နီတမံၤဘၣ်, တၢ်ဘျုးတၢ်ဖှိၣ်လီၤ ပှၤဒိကနၣ်တၢ်ဖိ,